ဂီၤနံၤဟါလၢအဂ့ၤလီၤ. တနံၤညါအံၤဒီးတဲဘၣ်သးဒၣ်ဒိဖိဒၣ်ဒီးအသီတခါ လၢမ့ၢ်ဝဲဒၣ် ကၠီဝါဃးအဖိတဘ့ၣ် ဒီးလံာ်ပီၣ်တ့တဘ့ၣ်အဂ့ၢ်မး. တၢ်တဲဝဲဒၣ်တဘျီနီၤ တဲဒၣ်လၢပှၢ်ဖးယိၤတဘ့ၣ်အပူၤန့ၣ်နီၤ အဝဲဒၣ်အိၣ်ဒီးလံာ် ကၠီဝါဃးမး ကၠီဝါဃးအဟံၣ်ဖိဃီဖိတဒူၣ် တဒူၣ်ဘၣ်ခံဘ့ၣ်မး ဒီဖိမိၢ်ခံဘ့ၣ် ဒီးတဲဒၣ်လၢ ကၠီဝါဃးဖိတဘ့ၣ်ညါအံၤန့ၣ် အဝဲဒၣ်ဖဲအမိၢ်အသးပှၢ်လံန့ၣ်နီၤ အမိၢ်ဟးယူၤအီၣ်ဃုအီၣ်အဆၣ်တကဲလၢၤဘၣ်အခါန့ၣ် အဝဲဒၣ်မ့ၢ်ပှၤတဂၤလၢ ဟးဃုအီၣ်န့ၢ်က့ၤအမိၢ်အဆၣ်မး. အဝဲဒၣ်ဃုအီၣ်န့ၢ်က့ၤအမိၢ်အဆၣ်ဒီး က့ၤကၢၢ်န့ၢ်က့ၤအမိၢ်တဘျီဘၣ်တဘျီ တဘျီဘၣ်တဘျီ. တဲဒၣ်တၢ်တဲဝဲဒၣ်တဘျီမး တဲဒၣ်လၢ လံာ်ပီၣ်တ့တဘ့ၣ်န့ၣ် တုၤမ့ၢ်လၢအဝဲထံၣ်ဘၣ်ကၠီဝါဃးဖိတဘ့ၣ်ညါ ဟဲက့ၤဟ့ၣ်အီၣ်အမိၢ်အဆၣ်ဒီး အဒၣ်ကွၢ်မၤသးဒ်အသူၣ်က့ၣ်သးကါလၢအပူၤဒ်လဲၣ်န့ၣ် ကွၢ်တသးတမုာ်ဘၣ်ဒီး ဟဲတဲဝဲဒၣ်န့ၣ် ကၠီဝါဃးအဖိတဘ့ၣ်န့ၣ်တဲဒၣ် နတဂၤညါအံၤ ပကတဲမးလၢ နအိၣ်ဒီးနဂံၢ်နဘါမး ပကတဲမးလၢနကဲထီၣ်ပှၤလၢသဝီသးစၢ်ဒီး နအိၣ်ဒီးနဂံၢ်နဘါလၢပှဲၤ နတကြၢးမၤလၢဒၣ်ဆူကတီၢ်ဒ်န့ၣ်ဘၣ်မး. ကြၢးလၢနဃုအီၣ်ဒီးန့ၣ် နဆၣ်ဒီးသူၣ်ဖှံသးညီဒီးန့ၣ် နတံၤသကိးသ့ၣ်တဖၣ် ဘၣ်ဆၣ်ဒီးမ့ၢ်တခီလၢ နဃုအီၣ်နဆၣ်ဒီး နဟးသးဖှံတချုးဝဲ နဘၣ်က့ၤကွၢ်ထွဲက့ၤလၢနမိၢ်ဒ်န့ၣ်နီၤ. ဘၣ်ဆၣ်ဒီးကၠီဝါဃးဖိတဘ့ၣ်န့ၣ်နီၤ အဝဲဒၣ် ကွၢ်ဃီၤလံာ်ပီၣ်တ့အမဲာ်န့ၣ်ဒီး နံၤဝဲဒၣ်ဃဲမး တဲဒၣ်လၢ အဝံၤန့ၣ် တဲဒၣ်လၢ တချုးလၢသဲအိၣ်ဒီးသဲဂံၢ်သဲဘါလၢပှဲၤဒံးဘၣ်န့ၣ် တဲဒၣ်တဘျီန့ၣ် သဲမိၢ်န့ၣ်မ့ၢ်ပှၤလၢ အအိၣ်ဖျဲၣ်ဒၣ်သဲ ဒီးမ့ၢ်ပှၤလၢအကွၢ်ထွဲသဲဒီးကဟုကယာ်သဲ ဒ်သိးဒီး တဘၣ်တၢ်အၢတၢ်သီ ဒ်သိးဒီး တလိၣ်ဘၣ်လၢတၢ်ကီတၢ်ခဲအပူၤ သဲမိၢ်ကွၢ်ထွဲသဲဒၣ်လၢလၢပှဲၤပှဲၤန့ၣ်လီၤ. ဘၣ်ဆၣ်ဒီးခဲအံၤန့ၣ် သဲဂံၢ်သဲဘါလၢပှဲၤလံမး သဲဒိၣ်ထီၣ်လံ ဒီးသဲမိၢ်န့ၣ် အဂံၢ်အဘါတလၢပှဲၤလၢၤဘၣ် သးပှၢ်လံအဃိန့ၣ်သတးဒီး သဲကြၢးလၢ သဲကဘၣ်ကွၢ်ထွဲက့ၤဒီး ပကတဲမးလၢ ကဟုကယာ်ကဒါက့ၤမး ကဟုကယာ်က့ၤဖဲမိၢ်အတၢ်ဂံၢ်စၢ်ဘါစၢ်ဝဲဒၣ်အဆၢကတီၢ်န့ၣ်လီၤ. ဖဲန့ၣ်တဘျီတုၤမ့ၢ်လၢလံာ်ပီၣ်တ့ဘ့ၣ်န့ၣ် နၢ်ဟူဘၣ်တၢ်ဂ့ၢ်လၢစီၤဝါဃးအဖိဘ့ၣ်တဲအီၤဒ်န့ၣ်ဘၣ် အဝဲဒၣ်ဘှီၣ်ပြံး နဝဲဒၣ်ဘှီၣ်ဝဲဒၣ်ဃဲဒီးတဲဒၣ်လၢ တဟဲမၤဘူးလၢ ကၠီဝါဃးအသွံၣ်တဖျၢၣ်န့ၣ်နီတဘျီလၢၤဘၣ်. တၢ်ဂ့ၢ်ဖိတခါညါန့ၣ် တၢ်မံၤလၢ လံာ်ကဲထီၣ်ပတၢ်ဆိကမိၣ်န့ၣ် မ့ၢ်ဒၣ်လၢ ပကဘၣ်အိၣ်ဒီးသ့ၣ်နီၣ်ထီၣ်က့ၤပှၤလၢအမၤဘျုးပှၤသ့ၣ်တဖၣ်မး. အဝဲန့ၣ်မ့ၢ်သးတခါလၢအကဆှီ ဒီးမ့ၢ်သးတခါလၢ ပကတဲမးလၢအိၣ်ဒီးတၢ်သ့ၣ်နီၣ်ဆၢက့ၤ ပှၤလၢအမၤဘျုးပှၤသ့ၣ်တဖၣ်နီၤ. ပှၤလၢအမၤဘျုးပှၤသ့ၣ်တဖၣ်န့ၣ် အါမ့ၢ်ဂ့ၤ စှၤမ့ၢ်ဂ့ၤန့ၣ် ပမ့ၢ်သ့ၣ်နီၣ်ထီၣ်က့ၤအဘျုးအဖှိၣ်န့ၣ် တဲဒၣ်လၢ ပကဒိးန့ၢ်ဘၣ်တၢ်သးကညီၤ တၢ်အဲၣ်တၢ်ကွံ ဒီးပှၤဂၤကပာ်ဒိၣ်ဝဲဒၣ်စ့ၢ်ကီးပတၢ်အိၣ်မူပူၤန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်ဂ့ၢ်ဖိတခါဖုၣ်ဖုၣ်န့ၣ်လီၤ. တၢ်ဘျုးဒိၣ်မးလီၤ.